လီၤ. နမ့ၢ်မ့ၢ်အိၣ်ဒီးခါအံၤဘၣ် အိၣ်ဒီးလၢညါန့ၣ်လီၤ. အဃိလၢပဘၣ်နၢ်ပၢၢ်လၢအီကိလါ 12 လီၤန့ၣ် ဘၣ်သ့ၣ်ညါလၢ ဟီၣ်ခိၣ်ဒီဘျၢၣ်သရၣ် တၢ်မၤလီၤပှီၢ်မုၢ်န့ၣ် ကိးဂၤဒဲးလီၤ ဘၣ်တီဘၣ်တီလီၤ. အဃိန့ၣ် တဆူညါအံၤ ပထံၣ်ဘၣ်လၢ ဒ်သိးကၠိဖိဂ့ၤ, ကၠိမိၢ်ပၢ်ဂ့ၤ, ဟဲမၤသကိး ဟဲမၤလီၤပှီၢ်သကိး, ဟီၣ်ခိၣ်ဒီဘျၢၣ်သရၣ် တၢ်မၤလီၤပှီၢ်မုၢ်န့ၣ် ပသးခုစံးဘျုးဘၣ်ဒိၣ်ဘၣ်, ဒီးအမုၢ်ကဲဒိၣ်ညါက့ၤဒီးပတၢ်မၤလီၤပှီၢ်မုၢ်န့ၣ်ဝဲန့ၣ်, ပကဟဲဘၣ်ဃူဖိးဒီး ပကဟဲမုာ်သးခု ကိးနီၢ်ဂၤဒဲးန့ၣ် မ့ၢ်ဒၣ်တၢ် လီၤကီလီၤ. ဘၣ်ဆၣ်သနာ်က့ပကဲပှၤကညီန့ၣ် ပလိၣ်ဘၣ်တၢ်ဃူတၢ်ဖိး, တၢ်လဲၤထီၣ်လဲၤထီ, တၢ်လၢတၢ်ပှဲၤ, လၢတၢ်တဖၣ်န့ၣ် ပလိၣ်ဘၣ်ဝဲန့ၣ် တၢ်ခဲလၢာ်ပဘၣ်မၤသကိးလီၤ. ဘၣ်ခီဖျိလီၤခိၣ်မၤသကိးမူခိၣ်န့ၣ် မ့ၢ်တၢ်ဆၢဂ့ၤဘၣ်လီၤတၢ်ဘျုးလီၤ. မၤနီၣ်က့ၤ မ့ၢ်ဘၣ်သူတဘျီတၢ်ဒ်ဝဲ တၢ်လၢထံ, ထံနီၤ, T E A C H I N G teacher, teacher သင်ကြားဖို့နီၤ, သိၣ်လိသီလိတၢ်မ့ၢ်ဧါ, teacher တခါ, E education, E D U C A T I O N education အရည်အသွေးမ့ၢ်ဧါ, အရည်အသွေးန့ၣ် အဝဲ ဟံၣ်အသီမ့ၢ်ဧါ, အန့ၣ် T E ဝံၤမ့ၢ်ဧါ, A, A C T I V E active, active န့ၣ် လှုပ်ရှားနိုးကြားခြင်းနီၤ, အဝဲဘၣ်သး နိုးကြားခြင်း လီၤ C, C L E V E clever န့ၣ် လိမ္မာခြင်းမ့ၢ်ဧါ, လိမ္မာခြင်း နၢ်ပၢၢ်နီၤ, လီၤ H, honest, H O N E S T honest န့ၣ် ရိုးသားသောမ့ၢ်ဧါ, ရိုးသားခြင်း လီၤ E, E X P E R T expert န့ၣ် ကျွမ်းကျင်မှုနီၤ, အိၣ်ဒီးခီပညီမ့ၢ်ဧါ, ခွဲးခွဲးသုမၤနီၣ်ဧါ, လီၤန့ၣ် research, R E S E A R C H research မၤန့ၣ် သုတေသနပြုခြင်းနီၤ, တၢ်လၢ teacher န့ၣ် T E A C H E R teacher န့ၣ် သင်ကြားမှုအရည်အသွေး, သင်ကြားမှုအရည်အသွေး, နိုးကြားခြင်း, လိမ္မာခြင်း, ရိုးသားခြင်း, ကျွမ်းကျင်မှု, သုတေသန ကၠိဖိနီၤ, ကၠိဖိသ့ၣ်တဖၣ် သရၣ်သရၣ်မုၣ်န့ၣ်ဟ့ၣ်လီၤသးမၤဝဲ, ဒ်သိးပကန့ၢ်တၢ်ကူၣ်သ့အဂီၢ်န့ၣ် ဟ့ၣ်လီၤသး, လၢကၠိဖိအဂီၢ် ကၠိဖိသ့ၣ်တဖၣ်နာ်က့နီၤ ဖဲ ပကတဲဖဲသရၣ်ဖဲဘၣ်အံၤလီၤ, လၢသရၣ်သိၣ်လိတၢ်ဆၢကတီၢ်မ့ၢ်ဂ့ၤ ဝဲန့ၣ်မ့ၢ်ဂ့ၤနီၤ, သိၣ်လိတၢ်, သရၣ်န့ၣ်သိၣ်လိတၢ် မ့ၢ်ဂ့ၤဘၣ်လီၤတနီၤန့ၣ်, တနီၤန့ၣ် မံခ့အိၣ်န့ၣ် ညါဂ့ၤ တမ့ၢ်ဖဲယတဲသုဘၣ်နီၤ, ယဆိကမိၣ်ဒုးဖဲဘၣ်ပှၤမံခ့အိၣ်ဘၣ်ပှၤသိၣ်လိတၢ်ဆၢကတီၢ်န့ၣ် အဝဲသ့ၣ်ဟ့ၣ်လီၤသးတကရၢဒ်သိး ပမ့ၢ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် အဝဲဟ့ၣ်လီၤသး သရၣ် ဘၣ်ဃးလၢသရၣ်သ့ၣ် သရၣ်န့ၣ် ဘၣ်ဃး အဝဲသ့ၣ်မ့ၢ်ဝဲဒၣ် မိၢ်ပၢ်ခံဂၤတဂၤ အဝဲသ့ၣ်ဟ့ၣ်ပှၤလၢတၢ်ကူၣ်ဘၣ်ကူၣ်သ့, ကၠိလိာ်ဘၣ်, ဟ့ၣ်ပှၤတၢ်ကူၣ်ဘၣ်ကူၣ်သ့နီၤ, ဒ်တၢ်သ့အိၣ်လီၤ အဝဲသ့ၣ်အတၢ်လဲၤခီဖျိလၢတချုးကဲထီၣ်သရၣ်ဘၣ်န့ၣ် အဝဲသ့ၣ်အတၢ်ကီတၢ်ခဲအိၣ်ဒ်လဲၣ်, အတၢ်သူမၤလိ တၢ်ကူၣ်ဘၣ်ကူၣ်သ့ဒ်သိး အပှၤကုာ်, ဘူးတၢ်ပှၤကုာ် ကဒိၣ်ထီၣ်ထီထီၣ်အဂီၢ်န့ၣ် အဝဲသ့ၣ် လိၣ်ဘၣ်တၢ်ကူၣ် သူသ့ၣ်ညါဝဲတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဒ်သိးကဟ့ၣ်ဝဲ ဖိလံၤလၢခံကတိၤ ကန့ၢ်ကသ့အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးနီၤ, တၢ်ကီတၢ်ခဲလၢကဘၣ်သူအဂီၢ်န့ၣ်လၢတချုးကဲဘၣ်သရၣ်ဘၣ်န့ၣ် တၢ်ကီတၢ်ခဲသ့ၣ်တဖၣ်ကအိၣ်ဝဲအါမံၤလီၤ. အိၣ်ဝဲအါမံၤ, ဘၣ်ဆၣ်သနာ်က့ အဝဲသ့ၣ်မၤနၢၤဝဲဒီးကဲထီၣ်ဝဲသရၣ်ဒီး ပဝဲ လၢပမ့ၢ်ကၠိဖိသ့ၣ်တဖၣ် ပကဒိကနၣ် သရၣ်ကလုၢ်, ပသရၣ်သ့ၣ်တဖၣ်မ့ၢ်ပှၤလုၢ် အဆိစံးဘျုးကစၢ်ယွၤလၢ ဒုးထီၣ်ယပှၤ ထးမၤဒူသဝီတသဝီအံၤ, ဒီးလၢဒူသဝီဖိအိၣ် ဒီးဒူခိၣ်ဒူသဝီခိၣ် ဒူဖိသဝီဖိသ့ၣ်တဖၣ်, ဒီးပအိၣ်စ့ၢ်ကီးပခိၣ်ပနၢ်လၢ သုးခိၣ်ဒူမၢ် ဒူဖိသံၣ်ဖိကိးဂၤလၢပၢဆှၢကလုၢ်ကထါ တကးဒံးဘၣ် ထံၣ်ဆါတၢ်လၢပှဲၤခံဂၤဒီး ဒုးထီၣ်န့ၢ်ပှၤ တၢ်ဘူၣ်တၢ်ဘါ, ထံၣ်တၢ်ကျိၤ တၢ်ဘူၣ်တၢ်ဘါ တရူးဖိ, ဒီးအိၣ်စ့ၢ်ကီးဒီးတၢ်ဆါဟံၣ် အိၣ်စ့ၢ်ကီးဒီးတၢ်ဘၢကျိ, ဒီးတကးဒံးဘၣ်အိၣ်စ့ၢ်ကီးဒီးပဝဲတၢ်ခၢၣ်သးကၠိခွဲးယာ်အဃိန့ၣ်ဒီး ပစံးဘျုးစံးဖှိၣ်ဘၣ် သုးခိၣ်သုးနၢ် သုးဖိသံၣ်ဖိကိးဂ ဂၤ, အထံတုၤဒံးယၤ.